ဂ့ၤ သမူသကိးသ့ၣ်တဖၣ်နီၤ, တနံၤညါအံၤခီန့ၣ်ဒီး ယဟဲအိၣ်ကိးဝဲဒၣ်ပဒိၣ်မုၢ်ပှၢ်တဂၤအံၤနီၤ, ပကိးဝဲဒၣ်မံၤလၢနီၢ်ဘူနီၤ တဲ အဃိသတးဒီးန့ၣ်နီၤ တနံၤညါအံၤခီန့ၣ်ဒီး ပဟဲအိၣ်သကိးဒၣ်ဝဲဒၣ် အအိၣ်တဆူၣ်ဘၣ်နီၤ, ပှၤမ့ၢ်အိၣ်ဆူၣ်ဒံးဆူၣ်န့ၣ် ပှၤတဆံၣ်နီၤဝဲဒၣ်ယၣ်လၢဒုးယၣ်ကကါအံၤဘၣ်နီၤ, ပှၤလၢအိၣ်ဆူၣ်အိၣ်ချ့န့ၣ် ပှၤတမၤတၢ်ကါအံၤဘၣ်, ဘၣ်ဆၣ်သနာ်က့ဒီးခဲအံၤန့ၣ်နီၤ ပနၢ်ဟူလၢအဝဲဒၣ်တၢ်အိၣ်ဆူၣ်အိၣ်ချ့တဂ့ၤဘၣ်နီၤ, တၢ်လီၢ်တတီၤအံၤနီၤ သဝီညၣ်အူထၣ်နီၤ, သဝီဖဲယဟဲအိၣ်ဟဲဆိးယဟဲအိၣ်တ့ၢ်ဖဲအံၤလီၤနီၤ. အဃိသတးဒီးန့ၣ်နီၤ ယဟဲအိၣ်ကိးဝဲဒၣ်ဒိၣ်မုၢ်ပှၢ်တဂၤအံၤခီန့ၣ်ဒီး ပှၤလၢအဝဲဒၣ်ဆှၢဃီၤတၢ်မၤစၢၤနီၤ, ပှၤလၢအမၤစၢၤနၤတနံၤအံၤ ပကိးဝဲဒၣ် အမံၤလၢဖီလွဲဆၢမိၢ် ဖီလွဲဆၢပၢ်နီၤ. ဖီလွဲဆၢမိၢ်ဒီးဖီလွဲဆၢပၢ်န့ၣ် အိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Milwaukee နီၤ, မ့မ့ၢ်လၢ state ခီန့ၣ်ဒီး ပကိးဝဲဒၣ်လၢ Wisconsin လၢကီၢ်အမဲရကၤနီၤ, ကဲပှၤကညီဖိလီၤ လဲၤအိၣ်လၢအမဲရကၤကီၢ်နီၤ. အဃိသတးဒီး အဝဲဒၣ်ဆှၢဃီၤမၤစၢၤန့ၢ်ဝဲဒၣ်နၤ ကသံၣ်ကသီပှ့ၤတစဲးဖိ တဲဝဲဒၣ်နီၤ, တအါတဂီၢ်ဘၣ်နီၤ, ဖဲတမၢလီၤ တဲဝဲဒၣ်နီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ တတဲလၢထီလၢၤဘၣ်, ပှၤဟ့ၣ်လီၤနၤက့ဒီး ယဘၣ်ဟ့ၣ်လီၤနၤလီၤ ကန့ၣ်မ့ၢ်နီၤ. မ့ၢ်ဟဲဟ့ၣ်မၤစၢၤနၤတမၢလီၤ, ကသံၣ်ပှ့ၤကသီပှ့ၤတဲဝဲဒၣ်အံၤ, အဝဲဒၣ် ကတိၤစံးဘျုးစံးဖှိၣ်တၢ်ကဲဒ်ယၤအံၤ, တဲလၢၤဘၣ်ကနီၤ ကဲကဲ တၢ်ဘျုးတၢ်ယါန့ၣ် အအိၣ်ဒီးတတဲဘၣ်လၢ ကမူၣ် ကနၤလံနီၤ, ပတအဲၣ်သီၣ်လၢၤဘၣ်အဃိသတးဒီး ပတမၤတံာ်တာ်ဘၣ်နီၤ. အဝဲအံၤန့ၣ် ကဲဝဲဒၣ် ဖီလွဲဆၢမိၢ် ဖီလွဲဆၢပၢ်အတၢ်မၤစၢၤပှၤကညီခွံဂၤတဂၤ, ဆူမဲာ်ညါန့ၣ် အဝဲဒၣ်အိၣ်တ့ၢ်က့ၤတဂၤဒံးနီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ အဝဲဒၣ်တၢ်ဂီၤမူတကုာ်ညါအံၤနီၤ ပကမၤကတၢၢ်ဆိဝဲခဲခဲအံၤနီၤ. ကဲ ဒီပုၢ်ဒီဝဲၢ်သ့ၣ် အဝဲအံၤ ကဲဝဲဒၣ်ပှၤခံဂၤတဂၤနီၤ လၢဟဲအိၣ်သကိးလၢတနံၤညါအံၤနီၤ. နတဲန့ၢ်ဒၣ်နမံၤလၢနီၢ်ယ့ၤနီၤ, နီၢ်ယ့ၤ ယ့ၤတခါဃီလၢအကိးရ့ရ့ရ့န့ၣ်ဧါ, တၢ်တခါန့ၣ်လီၤနီၤ. တမ့ၢ်ယ့ၤလၢပယီၤကျိာ်ထံတမ့ၢ်ဘၣ်နီၤ, တဲဝဲ ပှၤန့ၣ်အီၣ်ကိၣ်ဘၣ်ဒီးယကွၢ်ကဝံၤဧါနီၤ. တနံၤညါအံၤနီၤ ယဟဲအိၣ်သကိးဟီန့ၣ်ဒီး အဝဲဒၣ်ကဲဝဲဒၣ်ပှၤညါပှၢ်တဂၤနီၤ လၢပကွၢ်ဒီးကြၢးလၢပကဘၣ်မၤစၢၤအီၤနီၤ. အဝဲဒၣ် ပကတဲတ့ၢ်မးလၢ တၢ်သူတၢ်သွဲဒုးအိၣ်လီၤနီၤ. အဝဲဒၣ်လၢဒၢးပူၤလီၢ်ပူၤကန့ၣ် အီၣ်နၤကၢ်ဃီဘၣ်နီတမံၤဘၣ်, ယကတဲဝံၤဆိတၢ်ထံၣ်ဖိနီၤ, ယကတဲဝံၤဆိတၢ်ထံၣ်ဖိ. တနံၤအံၤန့ၣ်နီၤ ယဟဲအိၣ်သကိးနၤန့ၣ်ဒီး ပှၤသူၣ်ဂ့ၤပှၤသးဝါလၢကီၢ်ချၢဒီမါဝၤခံဂၤနီၤ, ပကိးဝဲဒၣ်မံၤလၢဖီလွဲဆၢမိၢ် ဖီလွဲဆၢပၢ် နၢ်ဟူဘၣ်မံၤယၤ, နၢ်ဟူဘၣ်ဘၣ်နီၤ. အဝဲဒၣ်အိၣ်ဝဲဒၣ်ဝ့ၢ်န့ၣ် ပကိးလၢ Milwaukee နကိးပျဲကွၢ်ထံၣ် Milwaukee ယကိးတသ့ဘၣ်. အဝဲဒၣ်လၢ state ဟီ ပကိးဒၣ်လၢ Wisconsin လၢကီၢ်အမဲရကၤ, ယကိးဒၣ်လၢပထ့ၣ်အမဲရကၤန့ၣ်နီၤ, ကဲဝဲဒၣ်ပှၤကညီလဲၤအိၣ်လၢန့ၣ်န့ၣ် အဝဲဒၣ် OK ဘၣ်နီတမံၤဘၣ်နီၤ, ယကမၤဆိလၢယကစၢ်တၢ်ဂ့ၢ်ဒ်နီၤ. ဟဲအိၣ်ကိးနၤနံၤညါအံၤဒီး ဖီလွဲဆၢမိၢ် ဖီလွဲဆၢပၢ် တဲဝဲဒၣ်မ့ၢ်ယဟဲဟ့ၣ်လီၤနၤ အဝဲဒၣ်ခီဖီၣ်တၢ်တဘ့ၣ်ကမၣ်စဲးဖိ ကဘၣ်မ့ၢ်လၢအဒိၣ်ထီၣ်တဘ့ၣ်စဲး, မ့ၢ်ဟဲဟ့ၣ်လီၤနၤဝဲဒၣ် အဝဲကသံၣ်ပှ့ၤယၤ ကသီပှ့ၤယၤ ကသူပှ့ၤယၤ ဟီၣ်ဘီၣ်ပှ့ၤယၤ တၢ်အီၣ်ပှ့ၤယၤ တၢ်အီၣ်ပှ့ၤယၤ ယန့ၣ်မး တၢ်ဃိဒၣ်နဆိၣ်ဂ့ၤနဆိၣ်ဝါန့ၢ်ကွၢ်အီၤစဲးမး ထုကဖၣ်သၣ်ကမီၤန့ၣ်စဲးဖိ မ့ၢ် ဝံၤလံနီၤ. ကနၤလံ မ့ၢ်ယန့ၣ်ခီနီၤ အဝဲ မၤဝဲဒၣ်ထံၣ်တအါဘၣ် ဘၣ်ဆၣ်နာ်က့ တမ့ၢ်တၢ်ကီတၢ်ခဲဘၣ်နီၤ. အဝဲအံၤနီၤ ကဲဝဲဒၣ် ဖီလွဲဆၢမိၢ် ဖီလွဲဆၢပၢ်အတၢ်မၤစၢၤနီၤ ပှၤကညီအကတၢၢ်တဂၤ အခီပညီန့ၣ် အဂၤ 10 နီၤ လၢညါဝီန့ၣ် ပလဲၤဟ့ၣ်လီၤဃိးဂၤလံနီၤ တဝီညါအံၤဒီးခံဂၤ အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်အီၤဒိၣ်မးနီၤ စံးဘျုးစံးဖှိၣ်နၤဒိၣ်မးနီၤ လၢတၢ်မၤစၢၤ ကဲထီၣ်ဝဲဒၣ်တၢ်မၤစၢၤလၢပှၤနီၢ်ဖှီၣ်နီၢ်နး ပှၤသူၣ်က့သးပှၢ်သ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. တနံၤညါအံၤဟဲဒီး ပသရၣ်တဂၤနီၤ ပကိးမံၤလၢသရၣ်ထံမူဘါနီၤ ယဆိကမိၣ်သးလၢနဲဒၣ်န့ၣ် အကဲဝဲဒၣ်နဖိနလံၤနီၤ ပှၤလၢအိၣ်ဘူးအိၣ်တံၢ်ဖဲဖဲအံၤနီၤ လၢနသ့ၣ်ခီသ့ၣ်ညါလိာ်သးဒီးအီၤ နတဲပၠးကွၢ်ပှၤတကဲးဖိနီၤ. ဝဲဒၣ်လၢပဖိပလံၤ မ့ၢ် လၢယဂီၢ်ယစံးဘျုးစံးဖှိၣ်ဘၣ်ပှၤလၢဟ့ၣ်တၢ်မၤစၢၤလၢ မိၢ်ပၢ်ပုၢ်ဝဲၢ် လၢအလီၤဘၣ်လီၤနးကျါအံၤ စံးဘျုးစံးဖှိၣ်ဘၣ်ထီဘိလီၤ. စံးဘျုးစံးဖှိၣ်ဘၣ်တဆံးဘၣ်. လၢပထံၣ်ဘၣ်န့ၣ် ပှၤကလုာ်ကညီန့ၣ် အိၣ်ဒံးအါမးလၢအလီၤနးလီၤကျံ. အဃိန့ၣ် ပထံၣ်ဒီးပှၤသူၣ်ဂ့ၤသးဝါတနီၤနီၤလၢ အကစၢ်န့ၣ်တထံၣ်ဘၣ်လီၤသးဘၣ်. တမ့ၢ်တၢ်ခီဖျိလၢတၢ်သူၣ်ဂ့ၤသးဝါအဃိန့ၣ်ဒီး မၤစၢၤဝဲဒၣ်လၢတၢ်အီၣ်ပှ့ၤ တၢ်အီပှ့ၤ ကသံၣ်ပှ့ၤကပၢ်ပှ့ၤ စံးဘျုးစံးဖှိၣ်ဒိၣ်ကတၢၢ်လီၤ. တၢ်ဘျုးလီၤ. အဝဲန့ၣ် ပသရၣ်အတၢ်ကတိၤ စံးဘျုးစံးဖှိၣ်က့ၤဝဲဒၣ် လၢပှၤလၢအမၤစၢၤတၢ် လၢဖီလွဲဆၢမိၢ် ဖီလွဲဆၢပၢ် သ့ၣ်တဖၣ်အဂီၢ် အဃိသတးဒီး ပစံးဘျုးစံးဖှိၣ်ဘၣ်နၤဒိၣ်မးန့ၣ်လီၤ. လၢတၢ်မၤစၢၤတဘျီညါအံၤ အဃိသတးဒီး ဆိကမိၣ်လၢတၢ်ဂီၤမူတကုာ်ညါအံၤ ပကမၤကတၢၢ်ကတဲာ်ထဲအံၤလီၤ. တၢ်ဘျုးလီၤ. တၢ်ဘျုး.